ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ December 28 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤကတဲဝဲတၢ်ကစီၣ် ဖဲကီးတရံးဝ့ၢ်နီၤ ခံခီခံကပၤန့ၣ် တၢ်ဘၣ်တိသဂၢၢ်လိာ်သးဒီးတၢ်ဒုးကဲထီၣ်ဒ်ဝဲဆူၣ်ဆူၣ်ကလဲာ်နီၤ. ဒီးလၢကီၢ်ကၠီၣ်တဲၣ်ဒီးကရံၣ်နံၤကီၢ်အဆၢလၢကရံၣ်နံၤကီၢ်စဲၣ်ဘၣ်မနီၤ ဖဲ BP 12 နီၤ ဟ့ၣ်ခမီၣ်သုးကလၢၤန့ၣ် ကရံၣ်နံၤသုးမုၢ်ဒိၣ်သ့ၣ်ဘၣ်ထီၣ်ရှဲလဲၣ်မၤပျီ တၢ်ကစီၣ်ပာ်ဖျါတခါနီၤ. ဒီးလၢကရံၣ်နံၤကီၢ်န့ၣ် ဖဲမဟါလါ December 25 သီန့ၣ် ကဒုးသုးမီၤစိရိၤန့ၣ် ဟဲခးလီၤတၢ်ကဘီယူၤကံကံကဲ တၢ်ကစီၣ်ပာ်ဖျါတခါနီၤ. ဒီးလၢ လါနါမတူနီၤ TNLA သ့ၣ်တဖၣ် အဒၣ် TNLA သုးသ့ၣ်တဖၣ်လဲၤနုာ်လီၤသ့ဝဲဒၣ်နါမတူဝ့ၢ်နီၤ လၢသုးစိရိၤအသုးကလၢၤခါန့ၣ် ဒုးသုးမီၤစိရိၤအသုး ဗျူဟာမှူး အသုးကျိၤသ့ၣ်တဖၣ်န့ၣ် စံၣ်ထီၣ်ကွံာ်နီၤ. တၢ်ကစီၣ်ပာ်ဖျါထီၣ်ဖဲန့ၣ်တခါနီၤ. ဒီးဖဲမဟါန့ၣ်သ့ၣ် ဒုးသုးမီၤစိရိၤသ့ၣ်တဖၣ်တၢ်သံစရီနီၤ ဒီးယကတဲဘၣ်ဘၣ်လၢ နေပြည်တော်နီၤ ဒုးသုးမီၤစိရိၤအသုးခိၣ်ဒီးန့ၣ် မၤသံအကစၢ်မါနီၤ အတၢ် စ့ကၠီၤမး ခီပညီအဝဲဒၣ်မူ အဝဲသူဝဲကသံၣ်တၢ်ကသံၣ်မူၤဘိနီၤ မၤသံအမါတီၢ်တဲဝဲခံကဒါန့ၣ် တၢ်ကစီၣ်ပာ်ဖျါတခါနီၤ. တၢ်ကစီၣ်သ့ၣ်တဖၣ်လီၤစ့ၢ်မး တဲဘၣ်ဘၣ်ယမိၢ်ပၢ်သရၣ်သမါန့ၣ်လီၤ ကတဲဆိလၢကီးတရံးနီၤ. ကညီကီၢ်စဲၣ်ကီးတရံးဝ့ၢ်အကိပူၤနီၤ ပဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်သ့ၣ်တဖၣ်ဒီးတၢ်ပၢဆှၢကရူၢ်ကရၢ PDF ဖိသ့ၣ်တဖၣ်သုးပာ်ဖှိၣ်န့ၣ်နီၤ လဲၤထီၣ်သ့ဝဲဒၣ် ယိၤသ့တၢ်ပှဲၤမးနီၤ ထီၣ်သ့ဝဲဒၣ်ကီးတရံးအဝ့ၢ်န့ၣ် ခဲအံၤန့ၣ် ကီးတရံးအဝ့ၢ်န့ၣ် အိၣ်တ့ၢ်ဒံးဝဲတၢ်လီၢ်တနီၤဘၣ်နီၤ. ကန့ၣ်အဃိ ပှၤလဲၤထီၣ်ရှဲလဲၣ်ဘၣ်ဆၢကတီၢ်န့ၣ် တၢ်ဒုး ဘၣ်တိသဂၢၢ်လိာ်သး တၢ်ဒုးကဲထီၣ်ဝဲဒၣ်န့ၣ်နီၤ ဖဲတနံၤညါလါ December 28 သီ တဂီၤညါနီၤ တၢ်ဒုးစဲးကဲထီၣ်ဝဲဒၣ် အိၣ်ဝဲဒံးဆူၣ်ဆူၣ်ကလဲာ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်သ့ဝဲဒၣ် တၢ်မၤတၢ်ထီၣ်သ့တၢ်ဒုးဝ့ၢ်မးနီၤ ဖဲကီးတရံးဝ့ၢ်အံၤန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ် စးထီၣ်ဝဲဒၣ်ဖဲ စးထီၣ်လါ December 1 သီမးနီၤ စးထီၣ် 1 သီ စးထီၣ်ဝဲတုၤလၢခဲအံၤလါ December 28 သီ န့ၢ်ဝဲဒၣ် လွံၢ်နွံမးနီၤ ပှဲၤထီၣ်တလါတ့ၢ်လံနီၤ. တလါကတီၢ်ပူၤန့ၣ် ဒုးသုးမီၤစိရိၤသ့ၣ်တဖၣ်န့ၣ် ခဲအံၤန့ၣ်ဘၣ်လၢတၢ်ရှဲလဲၣ်အီၤဘၣ်ဖၢမုၢ်ဒံးလီၤမးနီၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဆၢကတီၢ်ခဲအံၤဖဲကီးတရံးဝ့ၢ် ပဝဲဒၣ်ပၢဆှၢကရူၢ်ကရၢတဖၣ်န့ၣ် ကဝီၤတ့ၢ်ဃာ်ဝဲဝ့ၢ်ဒီဖျၢၣ်လံမးနီၤ မၤဝဲပိၢ်စၢ်ဒ်သိးလၢပှၤမၤလၢ မတၤလဲၣ် ယိၤဒိၣ်ကလံၤစိးနီၤ လၢလီၢ်ကၢ်န့ၣ် တခိၣ်ပှၤဝဲတ့ၢ်ဃာ်ဝဲဝ့ၢ်န့ၣ်ဒီဖျၢၣ် ခဲအံၤန့ၣ် ပှၤဝဲတ့ၢ်ဃာ်ဝ့ၢ်ဒီဖျၢၣ်လံနီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢ ဝ့ၢ်ကိပူၤန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်အိၣ်တ့ၢ်ဝဲတၢ်လီၢ်ခံတီၤနီၤ အ ရဲစခန်း တတီၤနီၤ အ ရဲစခန်း လၢညါပှၤလဲၤနုာ်လီၤခးခဲခဲလံနီၤ ကမ့ၢ်လၢမ့ၢ်မး ရဲစခန်း နီၤ အ ရဲစခန်း တတီၤဒီး ဝဲဒၣ်ဒုၣ်ဒါသုးမီၤစိရိၤအိၣ်ဆီလီၤသးဝ့ၢ်ကိပူၤမ့ၢ်လၢ 97 အဝဲဒၣ် အသုးကလၢၤနီၤ အိၣ်တ့ၢ်ဝဲတၢ်လီၢ်ခံတီၤန့ၣ်လီၤနီၤ. ကန့ၣ်အဃိတၢ်လီၢ်ခံတီၤ ပှၤကရှဲလဲၣ်ဝဲအီၤန့ၣ် ခဲအံၤန့ၣ် တၢ်ဒုးစဲးကဲထီၣ်ဝဲဘၣ်ဖၢမုၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဆၢကတီၢ်ခဲခဲအံၤ ဖဲမ့ၢ်အဝဲဒၣ် ကီးတရံးဝ့ၢ်အကိပူၤ တၢ်ဒုးက့ၤကဲထီၣ်ဝဲဒၣ်မးနီၤ ဖဲကီးတရံးဝ့ၢ်ပူၤန့ၣ် ဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် တၢ်သံတၢ်ဘၣ်ဒိဘၣ်ထံးန့ၣ် အိၣ်ဖးအါညါနီၤ တၢ်တဝီညါန့ၣ်နီၤ လၢအပူၤတ့ၢ်ကွံာ်န့ၣ် တၢ်သံတၢ်ဘၣ်ဒိဘၣ်ထံးစှၤမးနီၤ. ဘၣ်မနုၤလဲၣ် တၢ်သံတၢ်ဘၣ်ဒိဘၣ်ထံးအါန့ၣ် ဒုၣ်ဒါသုးမီၤစိရိၤန့ၣ် ခးလီၤဝဲကျိဖးဒိၣ်လၢ ဝ့ၢ်အပူၤလီၤနီၤ. ခးလီၤကျိဖးဒိၣ် ယတကးဒံးဘၣ် ဒုၣ်ဒါသုးမီၤစိရိၤအကဘီယူၤသ့ၣ်တဖၣ်န့ၣ် တၢၤလီၤမ့ၢ်မ့ၢ်ပိၢ်န့ၣ် ပာ် 500 မ့ၢ်ပိၢ်တၢၤလီၤဖဲ အဝဲဒၣ်ကီးတရံးဝ့ၢ်ပူၤကန့ၣ်အဃိန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အါထီၣ်ဝဲနီၤ. ခီဖျိလၢ ပှၤသံဘၣ်ဒိဘၣ်ထံးအါန့ၣ် ပှၤသံသ့ၣ်တဖၣ်န့ၣ် လဲၤခူၣ်လီၤလၢအဝဲဒၣ်တၢ်သွၣ်ခိၣ်မးလဲၤတဘူၣ်လၢၤဝဲဒၣ် မ့ၢ်လၢဒုၣ်ဒါသုးမီၤစိရိၤန့ၣ် ဆီခးပှၤကညီနီၤ. ခီပညီပှၤကညီမ့ၢ်ဟဲက့ၤနုာ်လီၤ က့ၤနုာ်က့ၤထီၣ်သ့ၣ်တဖၣ်န့ၣ် အဝဲဆီခးဝဲဒၣ်န့ၣ်အဃိန့ၣ် ပှၤဟးထီၣ်တဘူၣ်လၢၤဘၣ်. ပှၤမ့ၢ်သံလဲၤခူၣ်လီၤတဘူၣ်ဘၣ် အိၣ်လၢအဘၣ်ခူၣ်လီၤက့ၤသးလၢကစၢ်ကရၢၢ်ပူၤလီၤဒၣ်. အဝဲန့ၣ်ဒ်နမၤတဘၣ်လီၤနီၤ ဝ့ၢ်ပူၤဒီး ကီးတရံးဝ့ၢ်န့ၣ် ကဲထီၣ်တၢ်သွၣ်ခိၣ်ဝ့ၢ်ဒီဖျၢၣ်လၢယနီၤ. အဝဲန့ၣ် မၤတဘၣ်နီၤ ပလိၤကီထံကီၢ်ခါဒီး ပမ့ၢ်ဘၣ်ဒုးဒီးဘၣ်ဒုးလီၤ နဘၣ်တူၢ်ဒီးဘၣ်တူၢ်လီၤနီၤ. နမ့ၢ်တဒုးဘၣ်ဒီး တဲဒၣ်ပှၤတၢ်ကျါတဒုးတၢ်နီၤ ပှၤမ့ၢ်ဒုးဘျီဒီး တၢ်ဘၣ်ဒိဘၣ်ထံးမ့ၢ်ဒီး အဝဲဒၣ်ကသီၣ်ထီၣ်တမံၤ တလိၣ်ကနၣ်ထွဲဘၣ်နီၤ တၢ်မၤအိၣ်န့ၣ်ဘၣ်မၤနီၤ ပှၤတဲလီၤနီၤ. ကန့ၣ်အဃိန့ၣ် တဲဝဲဒၣ်တကးဒံးဘၣ်နီၤ ဖဲကီးတရံးဝ့ၢ်အကိန့ၣ် တၢ်ဒုးကဲထီၣ်ဝဲဒၣ်အဃိမး ဒုၣ်ဒါသုးမီၤစိရိၤန့ၣ် ခးတၢ်ပျုၢ်တပျီၤကျိဖးဒိၣ် အါအါဂီၢ်ဂီၢ်နီၤ. ဒီးကဘီယူၤသ့ၣ်တဖၣ်န့ၣ် ဟဲခးလီၤဝဲဒၣ်လၢဒဲး ပီၣ် 500 မ့ၢ်ပိၢ်အိၣ်က့နီၤ ဟဲခးလီၤဝဲဒၣ်လၢဒဲး ကဝီၤဒ့ပူၤမးနီၤ လၢကဝီၤဒ့ပူၤလၢဝ့ၢ်တကါပူၤယါန့ၣ်အဃိန့ၣ် ဘၣ်ဟးဝဲဒၣ် ပှၤဟံၣ်ပှၤဃီဘၣ်အူအီၣ်ပှၤဟံၣ်ဃီန့ၣ် အိၣ်အါဂီၢ်န့ၣ်နီၤ. ဒီးဟံၣ်ဃီတနီၤနီၤခါန့ၣ် အကစၢ်ရိၣ်အဃိန့ၣ် အိၣ်လၢတမျိးတမျိးသ့ၣ်တဖၣ်လဲၤထီၣ်နုာ်လီၤ အီၣ်ဟုၣ်ဒီးပှၤတၢ်ဖိတၢ်လံၤလၢပှၤဟံၣ်ပှၤဃီပှၤဝဲဒၣ် ဖးတဲဖးဝဲဒၣ်ပှၤ ဒၢးအတြဲၤသ့ၣ်တဖၣ်န့ၣ် အီၣ်ဟုၣ်ဝဲတၢ်ဖိတၢ်လံၤအိၣ်ဝဲဒၣ်န့ၣ်နီၤ လီၢ်ကဝီၤဖိတဲဘၣ်ဘၣ်အသိးသ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢကီးတရံးဝ့ၢ်တၢ်ဒုးနီၤ အိၣ်ထီၣ်လၢတၢ်လီၢ်ခံလီၤဒီး ဘၣ်ဒီးကီးတရံးဝ့ၢ်ဒီးကသ့ဝဲကန့ၢ်မးနီၤ. 28 သီတနံၤညါအံၤ 29, 30, 31 သီနီၤ, အိၣ်ဒံးသၢသီန့ၣ်နီၤ, အဝဲဒၣ် 2023 နံၣ်ကလၢာ်နီၤ, သၢသီတအိၣ်န့ၣ် မ့ၢ်မၤတပှၢ်တၢ်သ့န့ၣ်နီၤ, ကဘၣ်သ့ပၠးလၢန့ၣ်တဖျၢၣ်က့နီၤ, ပဝဲဒၣ်ကညီကီၢ်စဲၣ် သ့တန့ၢ်နီတဖျၢၣ်ဒီး လီၤမဲာ်ဆှးနီၤ, လၢပှၤ ဝဲဒၣ်ကလုာ်ဒူၣ်လီၤဂာ်တၢ်နီၤ, လီၤမဲာ်ဆှးလၢ ချင်း ဖီခိၣ်က့နီၤ, ချင်းန့ၣ်ဒီး သ့န့ၢ်ဝ့ၢ်လွံၢ်ဖျၢၣ်ယဲၢ်ဖျၢၣ်ညါဒီး ချင်းလၢညါဒီး ပဆိကမိၣ်ဆံး ချင်းရၣ်ဒီးနီၤ, ချင်းမၤဒ်န့ၣ် သ့ခူဝ့ၢ်သ့ဒ်သုးမီၤစိရိၤသုးကလၢၤန့ၣ်နီၤ, ပှၤနၢ်ပၢၢ်တၢ်ဒီး မ့ၢ်လၢယိၤဒိၣ်ကလံၤစိးတကးဒီး ပှၤပၣ်ဃုာ်ဒီး ယိၤဒိၣ်ကလံၤစိးန့ၣ် ပၣ်ဃုာ်ဒီးဝဲဒၣ်ရခၢၣ်လံမ့ၢ်နီၤ, ရခၢၣ်န့ၣ် သ့စခါန့ၣ် လၢကယၤဘျဲၣ်က့န့ၣ် ဆိကမိၣ်ကွၢ် ထဲအ 40 50 န့ၣ် ဘၣ်တလိၣ်သ့ဘၣ်နီၤ, နၢ်ဟူဝဲလၢ ရခၢၣ်သုးမုၢ်ဒိၣ်ဟဲထီၣ်သ့ဒၣ်လၢ အဝဲပျဲန့ၢ်ဝဲဒၣ်ကံထီၣ်ကွံာ်န့ၣ် 2023 န့ၣ် အဝဲသ့ၣ်တဲဝဲလၢ 2023 စစ်ခွင့်ရနိဂုံးန့ၣ် အလီၤတံၢ်တပှၢ်တၢၢ်လီၤနီၤ, စကဲမ့ၢ်ကွ့နာ်က့န့ၣ် မ့ၢ်ဘၣ်ဃးလၢဝဲ စးတဲတဲဘၣ်ဒီးအဝဲ ဖဲန့ၣ်နီၤ, ပဝဲဒၣ်သုးက့သၢလီၢ်ကဝီၤနီၤ ဖဲပှၤထီၣ်သ့ဝဲနၢ်သးကွ့အဝ့ၢ်န့ၣ် တၢ်ကစီၣ်ပာ်ဖျါထီၣ်ကညါ ယကွၢ်ထံၣ်ဘၣ်ဒံးနီၤ, အနီၢ်နီၢ်န့ၣ် နၢ်သးကွ့အဝ့ၢ်န့ၣ် ပှၤလဲၤထီၣ်ဆ့ၣ်နီၤဖဲဝ့ၢ်ဝံၤတဆ့ၣ်န့ၣ်မး တၢ်မၤလၢဝ့ၢ် အဃိအဃၢၤဒ်သုးမီၤစိရိၤသုးစခါသ့ၣ်တဖၣ်န့ၣ် သ့န့ၢ်ဒံးဘၣ်နီၤ, အိၣ်လၢပှၤစဲးဒုးဝဲဒၣ် ပှၤထီၣ်ရှဲလဲဘၣ်ဖဲမးနီၤ, မ့ၢ်အစခါလၢအတၢ်ရ့ဒိၣ်န့ၣ်မး သၢဖျၢၣ်န့ၣ် ပှၤသ့န့ၢ်မး သၢဖျၢၣ်လွံၢ်ဖျၢၣ်ညါ, တဲလၢ People's Spring န့ၣ် တဲဝဲဒၣ်လွံၢ်ဖျၢၣ်, ယကွၢ်လၢ ဝဲဒၣ် KNU တၢ်ကစီၣ်ပကလုာ်သန့အီၤ တဲဝဲဒၣ်သၢဖျၢၣ်, ဒီးတဂီၤညါန့ၣ် တၢ်လီၢ်အိၣ်တ့ၢ်မးန့ၣ် ပှၤထီၣ်ရှဲဘၣ်ဖဲမုၢ်လီၤမးနီၤ, ဒ်သုးမီၤစိရိၤကဘီယူၤန့ၣ် ဟဲခးလီၤတၢ်ကံကံယဲၢ်က့လီၤနီၤ, တမၤတဘၣ်နီၤ သူဝဲကဘီယူၤခါလဲၣ်နီၤ, ပထံဖိကီၢ်ဖိပှၤကလုာ်ဖိဒီးကဘၣ်တူၢ်ဝဲန့ၣ် မၤတဘၣ်လၢၤဘၣ်နီၤ, ပလိၤကီၢ်ပထံကီၢ်တၢ်သဘျ့ဒီး ပကဘၣ်တူၢ်သကိးလီၤနီၤ. တဘျီန့ၣ် ယကစးတဲဒၣ်လၢကရံၣ်နံၤကီၢ်စဲၣ်နီၤ, ကရံၣ်နံၤကီၢ်စဲၣ်န့ၣ် တဲဝဲဒၣ် ကရံၣ်နံၤကီၢ်ဒီးဝဲဒၣ်ကီၢ်ကၠီၣ်တဲၣ်အဆၢမးနီၤ, BP 12 နီၤ, တၢ်လီၢ်တတီၤန့ၣ် ကိးဝဲလၢ ဟွ့ကမီၣ်န့ၣ် ဟွ့နီၤ, တၢ်လၢဟွ့န့ၣ် ထံကျိမးနီၤ, ထံကျိထံထၣ်န့ၣ် ယိၤတၢ်ကိးန့ၣ် ယိၤဒိၣ်တၢ်ကိးမ့ၢ်ဟွ့န့ၣ်, မ့မ့ၢ်လၢ ယိၤတၢ်ကိးကၠီၣ်တဲၣ်ဂ့ၤဝဲဒၣ် ယိၤကံၢ်မဲကိးလၢဟွ့မးနီၤ, အကလုၢ်ကစီၣ်လီၤဆီကဲ, မ့မ့ၢ်အတၢ်ထါယၤမးနီၤ, အဝဲဒၣ်ယိၤဒိၣ်အကလုၢ်န့ၣ် ကိးလၢဟွ့မးနီၤ, ဟွ့ကမီၣ်အထံအတၢ် အဒုးသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ်နီၤ, ဝဲဒၣ်ကရံၣ်နံၤသုးမုၢ်ဒိၣ်သ့ၣ်တဖၣ်လဲၤနုာ်လီၤရှဲလဲမၤပျီဝဲနီၤ, အနီၢ်စခါန့ၣ် ဒုးသုးမီၤစိရိၤကံၣ်တဖၣ်ယံာ်လံ တၢ်မၤ ပှၤတလဲၤနုာ်လီၤရှဲလဲမၤပျီဒံးဘၣ်နီၤ, အဝဲဒၣ်လဲၤထံလီၤရှဲလဲမၤပျီဝဲဒၣ် တဲဝဲဒၣ်ကီၢ်ကၠီၣ်တဲၣ်ဒီးကရံၣ်နံၤကီၢ်အဆၢမ့ၢ်လၢ BP 12 မးနီၤ, အဝဲဒၣ်ကီၢ်ဆၢအတၢ်ပနီၣ်မးနီၤ, ဘၣ်တဲမ့ၢ်လၢ BP 12 တၢ်လီၢ်န့ၣ်ဒၣ် အအိၣ်ဘူးလိာ်သးအဝဲ BP 12 တၢ်လီၢ်နီၤ, ဒုးသုးမီၤစိရိၤသုးကလၢၤဖျၢၣ် ကိးဝဲလၢဟွ့ကမီၣ်န့ၣ်မးနီၤ, ပဝဲဒၣ်ကရံၣ်နံၤသုးမုၢ်ဒိၣ်လၢ KA နီၤ သုးရ့ၣ် 1 ဖဲလါဒံၣ်စ့ဘၢၣ် 25 သီအနံၤနီၤ လဲၤထီၣ် လဲၤမၤရှဲလဲပျီဝဲခဲလၢာ်မးနီၤ, ဒီးပှၤလဲၤထီၣ်မၤရှဲလဲပျီဝဲဒၣ်အဂ့ၢ်န့ၣ်နီၤ, မ့ၢ်ဝဲဒၣ်လၢကရံၣ်နံၤသုးမုၢ်ဒိၣ် စစ်ရေးချုပ်နီၤ ဗိုလ်မှူးကြီးဖုန်းနိုင် စံးဝဲဒၣ်န့ၣ်လီၤနီၤ. လါဒံၣ်စ့ဘၢၣ် 25 သီအနံၤနီၤ ဖဲဟွ့ကမီၣ် 144 1 နီၤ, အစခါန့ၣ် အ point number န့ၣ် အိၣ်ဝဲဒၣ် 144 1 ကစၢၢ်ဖးထီညါနီၤ မ့ၢ် 1000 ဘျဲၣ်လံမးန့ၣ်, အသုးကလၢၤတၢ်ဖျၢၣ်န့ၣ် ပဝဲဒၣ် KA သုးမုၢ်ဒိၣ်သုးရ့ၣ် 1 လဲၤနုာ်လီၤရှဲလဲမၤပျီဝဲဒၣ်န့ၣ်လီၤနီၤ. ဒီးပှၤလဲၤနုာ်လီၤရှဲလဲမၤပျီဆၢကတီၢ်န့ၣ် န့ၢ်ဘၣ်ဝဲဒၣ်တၢ်စုကဝဲၤကျိချံပာ်သးတနီၤအိၣ်ဝဲဒၣ်န့ၣ်လီၤနီၤ. တၢ်ဒုးကဲထီၣ်သးတအိၣ်ဘၣ်. တၢ်ဒုးကဲထီၣ်သးန့ၣ် ဒုၣ်ဒါသုးမီၤစိရိၤန့ၣ် ပှၤဒီကအိၣ်ဖဲန့ၣ် အိၣ်ကစံၣ်ထီၣ်ဒီး ဒီးလၢ နၢပၣ်ထံကျိတကပၤနီၤ, နၢပၣ်ထံကျိလၢထံထၣ်တကပၤနီၤ, ဖဲမဲာ်စဲး လၢမဲာ်စဲးတကပၤ မဲာ်စဲးတကပၤန့ၣ်နီၤ, ဒုၣ်ဒါသုးမီၤစိရိၤန့ၣ် တအိၣ်ဝဲနီတဂၤလၢၤဘၣ်နီၤ. အဝဲဒၣ်စံၣ်ထီၣ်ဝံၤလၢာ်လံမးနီၤ, စခါသ့ၣ်တဖၣ် ကွၢ်လၢခီၣ်ကျိမုၢ်ထီၣ်လံ အပူၤတဝ့ၢ်န့ၣ် တၢ်ကစီၣ်ကျါန့ၣ် ဟးထီၣ်လၢသ့ၣ်ညါလံမးနီၤ. ဒုၣ်ဒါသုးမီၤစိရိၤဂုၤဂုၤအလီၢ်ခံန့ၣ်နီၤ, အဝဲဒၣ်စခါတဖျၢၣ်ဒီး ပှၤလဲၤနုာ်လီၤရှဲလဲဝဲဒၣ်န့ၣ် ပှၤန့ၢ်ဘၣ်တၢ်စုကဝဲၤအိၣ်ဝဲဒၣ်န့ၣ်လီၤနီၤ. လၢအပူၤကွံာ် 2023 ဖဲ 2023 အကတီၢ်ကဝီၤနီၤ, ဖဲဟွ့ကမီၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် အပူၤကွံာ်န့ၣ် ဟဲခးလီၤတၢ် အကဘီယူၤသ့ၣ်တဖၣ်န့ၣ် ဟဲဆှၢဝဲတၢ်အီၣ်တၢ်အီမးနီၤ, ဟဲတၢၤလီၤဝဲတၢ်အီၣ်တၢ်အီလၢအဝဲဒၣ် အတၢ်အီၣ်တၢ်အီသ့ၣ်တဖၣ်နီၤ, ဟဲတၢၤလီၤဒီးကဘီယူၤညါန့ၣ် ကရံၣ်နံၤသုးမုၢ်ဒိၣ်န့ၣ် လဲၤနုာ်လီၤခးဝဲခဲအံၤခဲအံၤလီၤတၢ်လီၢ်တတီၤနီၤ. ဒီးဆၢကတီၢ်ခဲအံၤန့ၣ် မ့မ့ၢ်လၢ မဲာ်စဲးကီၢ်ဆၣ်ကဝီၤမးနီၤ, လၢခီၣ်လိကျိမုၢ်ထီၣ်တကပၤခဲလၢာ်န့ၣ်နီၤ, ဒုၣ်ဒါသုးမီၤစိရိၤအသုးကလၢၤတအိၣ်ဝဲနီတဖျၢၣ်လၢၤဘၣ်နီၤ, ဒီးပှၤရှဲလဲမၤပျီန့ၢ်ဝဲဒၣ်ကၠီလံန့ၣ်နီၤ, ဒုၣ်ဒါသုးမီၤစိရိၤန့ၣ် ဂုၤဝဲလီၢ်ခံဒီး က့ၤဃနုာ်ဝဲလၢခီၣ်လိကျိမုၢ်ထီၣ်မုၢ်နုာ်တကပၤနီၤ, အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. အဝဲအံၤမ့ၢ်လၢကရံၣ်နံၤကီၢ်စဲၣ် ထီၣ်မၤရှဲလဲပျီဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်နီၤ, ဒီးယကစးတဲဒၣ်ဖဲ လါဒံၣ်စ့ဘၢၣ် 25 သီန့ၣ်လီၤနီၤ. မ့ၢ်ဝဲလၢခရံာ်အိၣ်ဖျဲၣ်အမုၢ်နံၤမး ဖဲလါဒံၣ်စ့ဘၢၣ် 25 သီ ဖဲလွဲၢ်ကီၢ်ဝ့ၢ်ပူၤန့ၣ်မးနီၤ ဒုၣ်ဒါသုးမီၤစိရိၤဟဲခးလီၤတၢ်ကဘီယူၤအိၣ်ဒၣ် 34 ဘျီနီၤ. မ့ၢ်ဝဲလၢ Christmas မုၢ်နံၤနီၤ ဖဲလါဒံၣ်စ့ဘၢၣ် 25 သီနံၤန့ၣ် ဖဲတနံၤဃီ တနံၤဃီကိးပူၤန့ၣ်နီၤ ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ဖဲလွဲၢ်ကီၢ်ဝ့ၢ်ပူၤန့ၣ်နီၤ ကဘီယူၤန့ၣ်အိၣ်ဒၣ် 34 ဘျီနီၤ. ဟဲခးလီၤတၢ်န့ၣ် တဲလီၤဒီးမ့ၣ်ပိၢ်ဖးဒိၣ်လၢ ပီၣ်ယဲၢ်ကယၤမ့ၣ်ပိၢ်န့ၣ် အိၣ်ဝဲဒၣ်ဒီး မ့ၢ်ဝဲဒၣ်လၢကရံၣ်နံၤ အဝဲဒၣ် KA မး KA စစ်ကြောင်း အဝဲဒၣ်သုးခိၣ်ဒိၣ်မ့ၢ်လၢ ဖုန်းနိုင် စံးဝဲဒၣ်န့ၣ်လီၤနီၤ သုးခိၣ်တဂၤဃီလီၤနီၤ. မ့ၢ်ဝဲဒၣ်လၢလါဒံၣ်စ့ဘၢၣ် 25 သီန့ၣ် ဒုၣ်ဒါသုးမီၤစိရိၤကဘီယူၤသ့ၣ်တဖၣ်န့ၣ် တနံၤဃီတီၢ်ပူၤန့ၣ် ဟဲတၢၤလီၤဝဲဒၣ်ကျိမ့ၣ်ပိၢ်န့ၣ် အိၣ်ဝဲ 34 ဘျီနီၤ. ဝဲဒၣ်ကရံၣ်နံၤသုးမုၢ်ဒိၣ်မ့ၢ်လၢ ဖုန်းနိုင် န့ၣ် တဲပၠးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်နီၤ ဖဲလါဒံၣ်စ့ဘၢၣ် 26 သီအနံၤနီၤ ဟဲတၢၤလီၤ ပီၣ်ယဲၢ်ကယၤမ့ၣ်ပိၢ်န့ၣ် လွံၢ်ဖျၢၣ်န့ၣ်နီၤ. သူဝဲဒၣ်ဘျီဟဲတၢၤလီၤမ့ၣ်ပိၢ်ဝဲဒၣ်န့ၣ်နီၤ ဝဲဒၣ်သုးခိၣ်ဒိၣ်တဂၤန့ၣ် စဲးတဲပၠးဘၣ်န့ၣ်လီၤနီၤ. ကရံၣ်နံၤကီၢ်စဲၣ်မၤတၢ်ထီၣ်ဒုးတၢလွံၢ်ဖျၢၣ်တၢ်ဒီဒုးနီၤ လၢလါနိၣ်ဝ့ဘၢၣ် 10 သီန့ၣ် လွဲၢ်ကီၢ်ကီၢ်ဆၣ်အကိပူၤန့ၣ် ဒုၣ်ဒါသုးမီၤစိရိၤဝဲတၢ်ပၢဆှၢကရူၢ်သမူ တၢ်ဒုးစဲးကဲထီၣ်ဝဲဒၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဒီး သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကဲထီၣ်န့ၣ် အိၣ်ဝဲဒၣ်ကိးမုၢ်နံၤဒၣ်လီၤ. ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ကဘီယူၤန့ၣ် ဟဲခးလီၤတၢ်အိၣ်ဝဲဒၣ်ကိးမုၢ်နံၤဒၣ်လၢလွဲၢ်ကီၢ်ဝ့ၢ်ကိပူၤနီၤ ဒီးပှၤထီၣ်သ့ဝဲဒၣ်လွဲၢ်ကီၢ်ဝ့ၢ်မးနီၤ. ကန့ၣ်အဃိန့ၣ် ဖဲလွဲၢ်ကီၢ်ဝ့ၢ်ပူၤန့ၣ် ကမျၢၢ်ထံဖိကီၢ်ဖိသ့ၣ်န့ၣ် တအိၣ်နီတဂၤလၢၤဘၣ်နီၤ စံၣ်တအိၣ်လၢာ်န့ၣ် နာ်က့ မ့ၢ်ကဝီၤဒ်တနီၤနီၤန့ၣ် ပအိၣ်ဒံးမးနီၤ. တဲဒၣ်လၢ ဒီအူခူၣ်တပၤန့ၣ် ပှၤဃ့ၢ်ထီၣ်ဝဲလၢာ်လံနီၤ ပှၤကအိၣ်ထီၣ်က့ၤဖဲအဂၤ 10 လီၤနီၤ ကဝီၤဒ့တဒ့န့ၣ်. မ့ၢ်ကဝီၤဒ့လၢအဂၤသ့ၣ်တဖၣ်န့ၣ် ပှၤကအိၣ်ဒံးတနီၤ တကဝီၤဒ့န့ၣ် တကဝီၤဒ့န့ၣ် တဂၤခံဂၤသၢဂၤအဂၤ 10 ယၤန့ၣ် အိၣ်ဒံးစ့ၢ်ကီးလီၤနီၤ. ခီဖျိလၢ တၢ်ဒုးကဲထီၣ်လၢ ပှၤထီၣ်သ့ဝဲဒၣ်လွဲၢ်ကီၢ်ဝ့ၢ်ကိပူၤနီၤ ပှၤအိၣ်လၢအိၣ်တ့ၢ်လၢတဲဝ့ၢ်ကိပူၤသ့ၣ်တဖၣ်နာ်က့န့ၣ် တၢ်ကီတၢ်ခဲအိၣ်လၢ တၢ်အီၣ်တၢ်အီတအိၣ်လၢၤဘၣ်နီၤ. ဒီးပှၤတအိၣ်လၢပူၤနီၤ ပှၤဆါတၢ်တအိၣ်လၢၤဘၣ်, တၢ်အီၣ်တၢ်အီတအိၣ်လၢၤဘၣ်ဒီး ကသံၣ်ကသီန့ၣ် ဆိးက့ဆိးကျိၤ ကသံၣ်ကသီလၢကူစါယါဘျီတအိၣ်နီတမံၤလၢၤဘၣ်. ကန့ၣ်တၢ်ကီတၢ်ခဲအိၣ်နီၤ ပှၤတနီၤနီၤန့ၣ်ခီန့ၣ် အဒၢးလီၢ်အိၣ်ယဲနီၤ ဒၢးလီၢ်ဂ့ၤမတၤဂ့ၤဒီး အဝဲဟးဖးမုၢ်ဝဲဒီး အိၣ်ကနံၤအိၣ်ကနၣ်ဝဲလၢအဒၢးကရၢၢ်ပူၤလၢခူၣ်ဝဲတၢ်ပူၤတၢ်တ့ၤအိၣ်ယဲန့ၣ်နီၤ. အဝဲန့ၣ်မ့ၢ်လၢကရံၣ်နံၤကီၢ်စဲၣ် လွဲၢ်ကီၢ်ဝ့ၢ်မးနီၤ. အဝဲဒၣ်တၢ်အိၣ်သးနီၤ ဒီးတၢ်ဒုးန့ၣ် ကဲထီၣ်ဝဲဆူၣ်ဆူၣ်ကလဲာ်ကိးမုၢ်နံၤဒဲးလီၤနီၤ. ဒီးပှၤသ့တန့ၢ်ယဲမး ဒ်သိးလၢ ကီၢ်တရံးအဝ့ၢ်ဖိစးလီၤနီၤ. တၢ်ဒုးန့ၣ် ကစဲးထီၣ်ကိးမုၢ်နံၤလီၤနီၤ. ဒီးကမျၢၢ်ထံဖိကီၢ်ဖိတနီၤနီၤန့ၣ် အမ့ၢ်ဟးက့ၤဝဲလၢ ကဝီၤဒ့ပူၤမးနီၤ လၢဝ့ၢ်ပူၤန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်ခးကၠိအီၤမးမးလီၤနီၤ. ကန့ၣ်အဃိန့ၣ် ကမျၢၢ်ထံဖိသ့ၣ်တဖၣ်န့ၣ် မ့ၢ်ဟးက့ၤနုာ်လီၤဟးက့ၤကွၢ်တၢ်န့ၣ်န့ၣ် ဟးက့ၤလၢတၢ်ပလီၢ်ပဒီမးနီၤ. တၢ်ပၢဆှၢကရူၢ်သ့ၣ်တဖၣ်န့ၣ် ဟ့ၣ်ပလီၢ်ဘၣ်ဝဲဒၣ်န့ၣ်လီၤနီၤ. ကရံၣ်နံၤကီၢ်စဲၣ်ယတဲဝံၤလံလီၤ ယကတဲပၠးဘၣ်ဒီးလၢ TNLA နီၤ, TNLA မ့ၢ်ယကတဲလၢ ပယီၤသုးခိၣ်တဂၤမၤသံအကစၢ်မါနီၤ. တဲဝဲဒၣ်ဖဲနါမတူမးနီၤ, နါမတူန့ၣ် အဝဲဒၣ် TNLA သ့ၣ်န့ၣ် နုာ်လီၤခးဝဲဒၣ်လၢနုာ်သ့ဝဲဒၣ် စခါဆၢကတီၢ်န့ၣ်နီၤ. ဒုၣ်ဒါသုးမီၤစိရိၤမ့ၢ်လၢ အဗျူဟာမှူးဒီးအသုးကျိၤသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးကအိၣ်ဝဲဒၣ်ပှၤ 200 ဘျဲၣ်ဘျဲၣ်နီၤ, 200 ဃၣ်ဃၣ်နီၤ, ဂုၤဝဲလီၢ်ခံနီၤ, စံၣ်ထီၣ်ကွံာ်ဝဲမးနီၤ. ဒီးသုးလၢအအိၣ်တ့ၢ်လၢ အဝဲဒၣ်ပျၢ်ကဲသးလၢအိၣ်တ့ၢ်ပြံပြါသးဖဲ နါမတူဝ့ၢ် ကီၢ်ဆၣ်ကိးပူၤသ့ၣ်တဖၣ်နီၤ, အဝဲသ့ၣ်နာ်က့န့ၣ် ဃ့ၢ်ထီၣ်ဝဲဒၣ်တဘျီဃီန့ၣ်လီၤနီၤ. မ့ၢ်နါမတူအဝ့ၢ်န့ၣ် ပဝဲဒၣ် TNLA န့ၣ်နီၤ, ပလီၢ်သုးမုၢ်ဒိၣ်သ့ၣ်တဖၣ်န့ၣ် သ့န့ၢ်ဝဲဒၣ် လၢကၠီလံမးနီၤ, အပြည့်အဝသိမ်းပိုက်ထိန်းချုပ်နီၤ. ယိၤဒိၣ်ကီၢ်စဲၣ်ကလံၤစိးနီၤ, လၢနါမတူကီၢ်ဆၣ်အကိးပူၤ TNLA န့ၣ် နုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤအဗျူဟာကုန်းနီၤ, ကိးဝဲဒၣ်နါမတူဗျူဟာမှူး, အဗျူဟာမှူးဒီးအသုးကျိၤသ့ၣ်တဖၣ်န့ၣ် ဖဲမဟါမုၢ်ဟါလီၤနီၤ, ခီမ့ၢ်မဟါမုၢ်လီၤဒီး လါဒံၣ်စ့ဘၢၣ် 27 သီမုၢ်ဟါလီၤန့ၣ် ဃ့ၢ်ထီၣ်ကွံာ်ဝဲလၢအစခါန့ၣ် ခဲလၢာ်လံန့ၣ်လီၤနီၤ. အဝဲသ့ၣ်န့ၣ် မ့မ့ၢ်လၢဒုၣ်ဒါသုးမီၤစိရိၤအသုး အတၢ်ကစီၣ်တပၤနာ်က့တဲဝဲဒ်န့ၣ်လီၤနီၤ, အဝဲသ့ၣ်န့ၣ် ဟ့ၣ်ဝဲတၢ်ကလုၢ်တကဘၣ်ဃ့ၢ်ထီၣ်ကွံာ်မးနီၤ, ခွါစ့ၣ်န့ၣ်ကိးဝဲဒၣ်, ဆုတ်ခွါစ့ၣ် ဒီးအဝဲဒၣ်ဂုၤဝဲမးနီၤ, ဂုၤလီၢ်ခံဘျီခွါစ့ၣ်, တဘျီန့ၣ် တဲဝဲမ့မ့ၢ်တၢ်စုကဝဲၤစ့ၣ်န့ၣ် ပာ်တၢ်နီတမံၤရံၣ်မးနီၤ, ပှၤဒီးတၢ်ခွါစ့ၣ်န့ၣ် တၢ်တဖၣ်ထီၣ်ဘၣ်မးနီၤ, ကကၠိၣ်ဝဲခဲလၢာ်နီၤ, အကျိတၢ်စုကဝဲၤလၢကၠိၣ်ဝဲန့ၢ်န့ၢ်မးနီၤ, တပှၤ 200 ဘျဲၣ်ညါန့ၣ် အသုးကျိၤတကဖးဒိၣ်တဘိယဲနီၤ, ဒီးအတၢ်စုကဝဲၤစ့ၣ်န့ၣ် ကကၠိၣ်ခဲလၢာ်နီၤ, အတၢ်လီၢ်တၢ်ကျဲဟီန့ၣ် ပှၤထီၣ်ရှဲလ့မး ထီၣ်ရှဲလ့မးပျီဒံးတအိၣ်ဒံးမးနီၤ, ခီပညီဒၣ် ဖဲမဟါမုၢ်လီၤမး တၢ်ကစီၣ်န့ၣ်သ့ၣ်ညါတကီညါအံၤ, မ့မ့ၢ်လၢ TNLA တၢ်ကစီၣ်မးတပာ်လီၤဒံးဘၣ်, တၢ်ကစီၣ်န့ၣ် ဟဲထီၣ်ဆိလၢအဝဲဒၣ် နေပြည်တော် တၢ်ကစီၣ်နီၤ, နေပြည်တော် တၢ်ကစီၣ် အဝဲဒၣ် ပာ်ပနီၣ်ဒီးပှၤတဲပၠးလီၤန့ၣ်လီၤနီၤ. အကန့ၣ်အဃိန့ၣ် မ့ၢ်လၢ TNLA ပှၤတဲဒၣ် သးပှၢ်သ့ၣ်န့ၣ် တၢ်ကစီၣ်တဟဲထီၣ်ဒံးဘၣ်နီၤ, တၢ်မၤတၢ်ဒုးဃီန့ၣ် တၢ်ဒုးသ့ၣ်ညါလၢတၢ်ဒုးနဆူၣ်မးတၢ် လၢ TNLA အသုးရ့ၣ်ပှၤလီၢ်ခိၣ်သ့ၣ်ဂီၤန့ၣ် တဲဝဲဒၣ်န့ၣ် တၢ်ဒုးနဆူၣ်ဒီးကဘီဒုၣ်ဒါသုးမီၤစိရိၤကဘီယူၤဒုးသုးမ့ၢ်လၢ မံၤ 35 သ့ၣ်တဖၣ်န့ၣ် ဟဲခးလီၤတၢ်ဖဲနၢ်မတူအဝ့ၢ်ပူၤနီၤ ဟဲတၢၤလီၤမ့ၣ်ပိၢ်က့နီၤ ခးလီၤတၢ်အိၣ်ဝဲအါဂီၢ်နီၤ မ့မ့ၢ်လၢ ကၠီၣ်မဲဒီးလါၡိတကပၤလၢဖးတီၤသဝီတကပၤနာ်က့န့ၣ် ဒုၣ်ဒါသုးမီၤစိရိၤကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်အိၣ်ဝဲက့နီၤ ဒီး jet fighter နီၤ ကဘီယူၤဖးဒိၣ်သ့ၣ်တဖၣ်ဟဲတၢၤလီၤမ့ၣ်ပိၢ်အိၣ်ဝဲကံၣ်ကဲန့ၣ်စ့ၢ်ကီးန့ၣ်လီၤနီၤ. မ့မ့ၢ်လၢနၢ်မတူ ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်ဝဲဒၣ်လၢတဲ ခီၣ်ချ့သုးရ့ၣ် 324 နီၤ သ့ၣ်တဖၣ်န့ၣ် ပှၤ TNLA ထီၣ်သ့န့ၢ်ဝံၤ ထီၣ်သ့န့ၢ်နံၣ်ကၠီလံစ့ၢ်ကီးလီၤနီၤ. ဒီးပှၤန့ၢ်ဝဲဒၣ်စုကဝဲၤကျိဖးဒိၣ်အါဂီၢ်နီၤ ဒုၣ်ဒါသုးမီၤစိရိၤ ဒုၣ်ဒါသုးမီၤစိရိၤအဝဲဒၣ်သုးကလၢၤတတီၤန့ၣ် မ့ၢ်ဝဲဒၣ်တၢ်ခးတပျုၢ်တပျီၤကျိဖးဒိၣ်အါ အဝဲဒၣ်စခန်းဖျၢၣ်နီၤ ခးလီၤဝဲလၢဝ့ၢ်ပူၤမး ခးလီၤဆူနၢ်မတူဝ့ၢ်ပူၤလၢတၢ်ခိၣ်တၢ်ဃၢၤပှၤ ကမျၢၢ်ထံဖိကီၢ်ဖိတၢ်လီၢ်တၢ်ကျဲသ့ၣ်န့ၣ် စခန်းဖျၢၣ်မ့ၢ်လၢအခးကျိဖးဒိၣ်အါကတၢၢ်န့ၣ် ပှၤထီၣ်ရှဲလဲၣ်မၤပျီကွံာ်ဝဲဒၣ်န့ၣ်လီၤနီၤ. အဝဲမ့ၢ်လၢ ယိၤဒိၣ်ကလံၤစိးနီၤ ယိၤဒိၣ်ကလံၤစိးဘၣ်လၢ ပလီၢ်သုးမုၢ်ဒိၣ်ထီၣ် န့ၢ်ဒီးဝဲဝ့ၢ်တဖျၢၣ် နၢ်မတူန့ၣ် န့ၢ်လၢအပူၤကွံာ်လံဘၣ်နီၤ. ဘၣ်ဆၣ်နာ်က့န့ၣ် ထိန်းသိမ်းဝဲန့ၣ်တလၢာ်ဒံးဘၣ်နီၤ. အတၢ်အိၣ်တ့ၢ်ဒံးဝဲဒၣ်လၢ ဗျူဟာစခန်း လၢတၢ်စခန်းအဓိကကျဲန့ၣ် ခဲအံၤန့ၣ် ပှၤခးခးအါလီၤဒုၣ်ဒါသုးမီၤစိရိၤနီၤ ကဂုာ်လီၢ်ခံမးနီၤ. မ့ၢ်တဂုာ်ဘၣ်ဒီး အိၣ်လီၤကဘၣ်သံလီၤမးနီၤ. တဘျီယကစးတဲဘၣ်ဘၣ်ဒီးလၢတၢ်ကစီၣ်တဘိန့ၣ် ထံၣ်လၢမဟါလံနီၤ လီၤစ့ဝင်စါ က့ၤ post လီၤဝဲ ဖုၣ်လီၤဘၣ် တၢ်ကစီၣ်ဟဲလီၤဝံၤကလၢက့ၤမးနီၤ. တဲဝဲဒၣ် နေပြည်တော် တဲဝဲဒၣ် စစ်ဆရာဝန် ဗိုလ်မှူးကြီးက ဇနီးဖြစ်သူကို သတ်ဖြတ်ပြီး အလောင်းစွန့်ပစ် ဖဲ နေပြည်တော် န့ၣ် ဒုၣ်ဒါသုးမီၤစိရိၤအသုး အကသံၣ်သရၣ်သုးခိၣ်တဂၤမးနီၤ အကမါဒီးကစၢ်လီၤနီၤ မၤသံဝဲဘျီန့ၣ် အကၠိၣ်န့ၣ် လဲၤတၢၤဝဲမးနီၤ. ဖဲ နေပြည်တော် နီၤ ဒုၣ်ဒါသုးမီၤစိရိၤအဝဲဒၣ် တၢ်ဆါဟံၣ်အမ့ၢ်လၢ အနီၣ်ဂံၢ်ခံနီၤ သားဖွားနဲ့ မီးရနဲ့ ကလေးဆေးရုံ ခီဖျိသားဖွားန့ၣ် ပှၤအိၣ်ဖျဲၣ်အဖိလီၤမးနီၤ ပှၤမိၢ်ဒီးပှၤအိၣ်ဖျဲၣ်အဖိလီၤ ဒီးဝဲဒၣ်ပှၤဖိသၣ်အိၣ်တၢ်ဆါဟံၣ် တၢ်ဆါဟံၣ်တဖျၢၣ်န့ၣ် မ့ၢ်ဝဲဒၣ်လၢ ဘၣ်ရကိၤန့ၣ် ဝဲဒၣ် အတၢ်သံၣ်သရၣ်ဖးဒိၣ်လီၤနီၤ အမံၤလၢ ဗိုလ်မှူးကြီး ဇေယျာလင်းနီၤ သုးခိၣ်ဖးဒိၣ် ဗိုလ်မှူးကြီး ဇေယျာလင်းန့ၣ် အမါဒီးအကစၢ်န့ၣ် မၤသံဝဲ မၤသံဝဲဝံၤဘျီနီၤ ဖဲ လါဒံၣ်စ့ဘၢၣ် 25 သီမုၢ်ဟါလီၤန့ၣ် လဲၤတၢၤဝဲလၢ ကျဲကပၤန့ၣ် သ့ၣ်ညါဘၣ်န့ၣ်လီၤနီၤ. အအိၣ်ဝဲဒၣ်ဖဲ နေပြည်တော် နီၤ ပုပ္ပသီရိကီၢ်ဆၣ် ဝနဒိပအကဝီၤဒ့နီၤ ရာဇသင်္ဂဟကျဲနီၤ ဒီး ပဒိၣ်ကျဲ အဝဲဒၣ် တၢ်နၢၣ်ထံန့ၣ်မးနီၤ အိၣ်ဝဲဒၣ်ဒီး ကၠီၣ်စ့ ဟိုတယ်န့ၣ် အဝဲဒၣ်လၢၢ်လါအဝဲဒၣ် hotel မးနီၤ hotel အမဲာ်ညါနီၤ တၢ်လီၢ်တီၤန့ၣ် ပယီၤသုးခိၣ်တဂၤအံၤန့ၣ် မၤသံအမါဘျီ လဲၤတၢၤလီၤဝဲဒၣ်ဖဲတၢ်လီၢ်တီၤန့ၣ်နီၤ ဒီးဖဲမဟါတနံၤ အတဟါန့ၣ်နီၤ လါဒံၣ်စ့ဘၢၣ် 25 သီန့ၣ် ပှၤလဲၤထံၣ်ဝဲဒၣ် အကၠိၣ်န့ၣ်လီၤနီၤ. ဒီးပှၤလၢအမၤစၢၤတၢ်ပှၤသံပှၤဆါ တဲလၢပှၤလူမှုကွန်ရက် ပရဟိတသ့ၣ်တဖၣ်မးနီၤ လဲၤထံၣ်ဝဲဒၣ်ပှၤကၠိၣ်ဘျီဒီး လဲၤဆှၢဝဲလၢတၢ်ဆါဟံၣ်ဒီး လဲၤဒုးတၢ်ဆါဟံၣ်လီၤ ပှၤကွၢ်ဝဲဒၣ် အံၤတၢ်ပိာ်မုၣ်ဂၤအံၤဒီး မ့ၢ်လၢကတဲကသံၣ်သရၣ်န့ၣ် အမါဒီးနီၤ ကန့ၣ်အဃိန့ၣ်ဒီး ပှၤလူၤဃုသ့ၣ်ညါဝဲဒၣ် တၢ်ဂ့ၢ်တၢ်ကျိၤဘၣ်ဒီး နတဲသုးခိၣ်တဂၤန့ၣ် လၢကွဲးကိးလၢ ကျော်စွာလင်း ပှၤတဂၤန့ၣ် အဝဲအၢၣ်လီၤသးလၢ သးမၤအကစၢ်မၤသံမးနီၤ မၤသံဒီးမၤသံန့ၣ် မၤသံဝဲလဲၤတၢၤလီၤဝဲဒၣ်လၢ ကျဲကပၤနီၤ. ပှၤတဂၤန့ၣ် မၤသံဝဲအမါန့ၣ် ရၢရၢဆၢဆၢနီၤ အသုးခိၣ်ဒိၣ်တဂၤမံၤလၢ ကျော်စွာလင်း နီၤ အိၣ်ဝဲဖဲ နေပြည်တော် နီၤ ဖဲနတဲတၢ်ဆါဟံၣ်န့ၣ် အဝဲ ကွၢ်ထွဲဝဲဒၣ်ဒိၣ်ကတၢၢ်မးနီၤ သးဒၣ် တၢ်ဆါဟံၣ်လၢနတဲလၢ ပှၤမုၢ်ပှၤအိၣ်ဖျဲၣ်ပှၤဖိတၢ်ဆါဟံၣ်မးနီၤ ဒီးပှၤဖိသၣ်ဖိတၢ်ဆါဟံၣ် အဝဲဒၣ်တၢ်ဆါဟံၣ်န့ၣ် ဖးဒိၣ်ကဲဒီး ကုဋေ 300 ညါမးနီၤ အဝဲန့ၣ်မ့ၢ်ဝဲလၢပၢ်တကူၣ်တဂၤနီၤ အမါဒီးအကစၢ်န့ၣ် ကျီသံဝဲနီၤ ကျီတဲာ်ဝဲခံကဒါလီၤ လဲၤတၢၤဝဲဒၣ် န့ၣ် အဝဲ မ့ၢ်ဝဲလၢအကစၢ်တၢ်မၤန့ၣ် အဝဲအၢၣ်လီၤသးန့ၣ် ပှၤသ့ၣ်ညါဘၣ်န့ၣ်လီၤနီၤ. ဒီး သုးခိၣ်ဝဲဒၣ် ကျော်စွာလင်း တဂၤအံၤန့ၣ် စံၣ်လီၤဝဲဒၣ်သုး အဝဲဒၣ်သုး အဝဲဒၣ်စစ်တက္ကသိုလ်မးနီၤ အဝဲဒၣ်ကသံၣ်ဖၠၣ်စိမိၣ်လၢ အနီၣ်ဂံၢ်ခံနီၤ ပှၤတဂၤအံၤန့ၣ် တဲဒၣ်တၢ်အ့ၣ်လိာ်သးဒီးအမါန့ၣ် ခဲအံၤခဲအံၤလီၤ. ကန့ၣ်အဃိန့ၣ် မၤန့ၢ်အီၣ်မၤဃီအမါ ကန့ၣ်အဃိန့ၣ် ကန့ၣ်အဃိန့ၣ် အဝဲဒၣ်ပှၤလၢဘူးလိာ်သးဒီးသ့ၣ်တဖၣ်န့ၣ် တဲယၤသ့ၣ်ညါန့ၣ်လီၤ. ကသံၣ်သရၣ်န့ၣ် အဝဲဒၣ် ဆေးကျောင်း မး တဲဒၣ် ခီဖျိ ဆေးကျောင်း န့ၣ် အဝဲ သူဝဲကသံၣ်မူၤဘူးမးနီၤ သူဝဲကသံၣ်မူၤဘူး ကန့ၣ်အဃိန့ၣ်ဒီး ခီန့ၣ် ယၤဘၣ်န့ၣ် ပျုၢ်ထီၣ်လၢကသံၣ်နီၤ, ပျုၢ်ထီၣ်သံၣ်ဒီးအမါန့ၣ်ကသ့ၣ်ညါလၢမၤသံဘၣ်နီၤ. ကန့ၣ်အဃိန့ၣ် တၢ်ကစီၣ်ကန့ၣ် လီၤစဲၣ်ဝံၤစါကလဲၣ်န့ၣ် ပဘၣ်သ့ၣ်ညါလၢဒုၣ်ဒါသုးမီၤစိရိၤအကျါန့ၣ် သူဝဲဒၣ်ကသံၣ်မူၤဘှီးန့ၣ် တမ့ၢ်ထဲလၢအဝဲဒၣ် အပှၤသုးဖိလၢလဲၤတၢ်မဲာ်ညါလဲၤထီၣ်ဒုးတၢ်ဘၣ်နီၤ. တၢ်န့ၣ် သူဝဲကွဲ ပကသံၣ်သရၣ်သူဝဲဒၣ်ကသံၣ်မူၤဘှီး သးမၤယါလဲၣ်နီၤ. ကသံၣ်သရၣ်ကဘၣ် သိၣ်ပှၤသီပှၤ ကဘၣ်ကသံၣ်မူၤဘှီးန့ၣ် ဘၣ်သူရ့ဒီး နီၢ်နီၢ်ကဘၣ်တဲဝဲဒ်န့ၣ် အဝဲသူလၢကစၢ် သူဝဲတလၢတလိၣ်ဘျီန့ၣ် ကဲလၢအပျုၢ်ဒီးမါတကစၢ်မၤသံဘျီန့ၣ် ဆိကမိၣ်ဝဲနီၤ. တၢ်ကစီၣ်ကန့ၣ် တအိၣ်ထဲလၢကီၢ်ကၠီၣ်တဲၣ်ပူၤန့ၣ် ကီၢ်ပယီၤပူၤန့ၣ် အိၣ်လၢခိၣ်နၢ်ကျါန့ၣ် အိၣ်လၢဘိၣ်မူကၠံကျါန့ၣ် ဆိကမိၣ်ဝဲ ဘိၣ်မူကၠံတကးဒီး ကဲကသံၣ်သရၣ်ဒံးနီၤ. လီၤပျံၤနီၤ ကီၢ်ပယီၤန့ၣ် ဘၣ်ဃးလၢမူယစ့ဝါန့ၣ် အါကတၢၢ်မးခဲနီၤ. ဒီးပှၤမၤဝဲဒၣ် ပှၤကူလဲၤမၤကၤဝဲဒၣ်ကသံၣ်မူၤဘှီးသ့ၣ်တဖၣ်န့ၣ် အါတက့ၢ်လၢဒုၣ်ဒါသုးမီၤစိရိၤ အခိၣ်ဒိၣ်နၢ်လဲၤကျါလီၤနီၤ. ကန့ၣ်အဃိန့ၣ် အဝဲသ့ၣ်န့ၣ်မၤဝဲ မ့ၢ်အပှၤဖိသၣ်လၢတၢ်ပလၢ်န့ၣ် ဒူဖိသဝီဖိမ့ၢ်ချုးဒီးကဖီၣ်ဝဲနီၤ တ့န့ၢ်ဆိပူၤထီၣ်ပူၤ ကိးလၢစ့မူးမး ဘၣ်ဃးလၢကသံၣ်တၢ်မူၤတၢ်ရၢ် အဝဲသ့ၣ်အဂီၢ်န့ၣ် မၤလၢသးကစၢ်အီၣ်လၢကစၢ်သူလၢကစၢ် ဘၣ်ကွၢ်န့ၣ် ဒိလၢခါပှၤဒုးထီၣ်လၢခါလၢလီၢ်ကၤလၢမတၤလဲၣ်န့ၣ် တၢ်န့ၣ်ပှၤမၤန့ၢ်န့ၢ်ဝဲဒၣ် ကသံၣ်မူၤဘှီးလီၤနီၤ. ဘ့ယၤစးမး ကသံၣ်မူၤဘှီးယံာ်တကးဒံးဘၣ် တၢ်တၤကျိၣ်တၤစ့တၢ်လံအီၤလီၢ်ကျိၣ်စ့နီၤ ကွဲးလၢ ကြားဖြတ်နီၤ, ကြားဖြတ်တၢ်ဖံးတၢ်မၤနီၤ ပှၤခီပှၤလံအီၤလီၤဒၣ် အတအိၣ်ထဲလၢယိၤဒိၣ်ကီၢ်စဲၣ်အန့ၣ်ဘၣ်နီၤ, လၢဝဲဒၣ်ကညီကီၢ်စဲၣ်တပၤန့ၣ် အအိၣ်က့ၤနီၤ ရွှေကုက္ကိုနီၤ, ရွှေကုက္ကို မြဝတီ လၢဝဲဒၣ် KK Park နီၤ, KP Park တကး မြဝတီ ဆၢခိၣ်နီၤ ဖဲ လေးကေကော် လီၢ်ကဝီၤလၢပှၤတ့ထီၣ်ဝ့ၢ်သီန့ၣ် အအိၣ်ဝဲတၢ်လီၢ်သၢတီၤခါန့ၣ် ပှၤတဲထီၣ်ဝဲခဲခဲလၢာ် မ့ၢ်ကနၣ်လၢကီၢ်ကၠီၣ်တဲၣ်တၢ်ကစီၣ်တဲခဲခဲလၢာ်နီၤ, လၢတပၤရှ့လ့မ့ၢ်ဝံၤတၢ်ကျဲန့ၣ် ပှၤကရှ့လ့တဟီ ကလီၤဘၣ်မတၤရှ့လ့လဲၣ်တသ့ၣ်ညါဘၣ်နီၤ, ဖဲန့ၣ်ကဟူးဂဲၤဒီး ပဝဲဒၣ်ကညီကီၢ်စဲၣ်တၢ်ဒုးတၢ်ယၤန့ၣ် ဒ်သိးပသ့ၣ်ညါဘၣ်နီၤ, ပဝဲဒၣ်အိၣ်ဖုအါလီၤမ့ၢ်မတၤကရှ့လ့တယၤတဘၣ်ဘၣ်နီၤ, မ့ၢ်လဲၤရှ့ဒီး အဝဲဒၣ်တဲဒိ BGF သုးခိၣ် ဗိုလ်ချစ်သူ မ့ၢ်တအဲၣ်ဘၣ်ဒီး ကတဲထီၣ်ဒၣ်ဝဲလၢ ဝဲဒၣ်သုးခိၣ်ကျၢၢ်ဖုကၠီနံၤဒီး ဖုကၠီနံၤမ့ၢ်တဲဒၣ်က့ၤဝဲမၤတဂ့ၤအိၣ်ဒၣ်ဝဲဒၣ် အတၢ်န့ၣ် ပှၤတရှ့လ့ဒၣ်ဘၣ်န့ၣ် ကသ့သ့လၢၤဘၣ်နီၤ, တၢ်ဘၣ်ဘျးအသးမး တၢ်ဖးယၤန့ၣ် အန့ၣ်ခါန့ၣ် ဘၣ်ခိးကွၢ်ဘၣ်နီၤ, ခိးကွၢ်ထီၣ်န့ၣ် တၢ်ဝ့ၢ်ဂီၤပှၤသ့န့ၢ်နီတဖျၢၣ်န့ၣ် ကီၢ်ဆၢဖဲန့ၣ် အနီၢ်နီၢ်န့ၣ် ပကဘၣ်သ့လၢန့ၣ်မးနီၤ, ဒီးအဝဲဒၣ် ကျဲဃီဒီး ကီးတရံး မြဝတီ ကျဲဒီးလီၤပှီၢ်ကၠီလံယမးနီၤ, ပှၤလဲၤတက့ၤ ပှၤလဲၤက့ၤကျဲခါန့ၣ် ပှၤလဲၤထီၣ်ကိးကိးလီၤမးနီၤ, လဲၤထီၣ်ကိးကိးနာ်က့န့ၣ် ပှၤလဲၤက့ၤဖုန့ၣ် လဲၤက့ၤနးတချုးတၢ်ကစီၣ်ဟီထီၣ်မးနီၤ, နာ်က့ဒီး တမ့ၢ်စံးဝါယဲကျဲဘၣ်ဒီးနလဲၤဒံး ပှၤဃ့အီၣ်နၤတ အဝဲဒၣ်ဂဲၤအမတၤဆီလီၤမ့ၢ်အိၣ်ဒီးပှၤဃ့န့ၣ် ပှၤဟ့ၣ်လီၤမးနီၤ, ကျဲဖးဒိၣ်ပှၤဟ့ၣ်လီၤခဲမးနီၤ, တဲဝဲဒၣ်စးထီၣ်ဖဲ မြဝတီ န့ၣ် တုၤလီၤလၢ ဖးန့ၣ်ဒီး ဂဲၤအိၣ်ဝဲဒၣ်ဖျၢၣ် 70, ဖးမ့ၢ်လၢ အဝဲဒၣ်တၢ်မညါလဲၣ် ဂဲၤန့ၣ်အိၣ်ဖျၢၣ် 70 န့ၣ်, ဂဲၤတဖျၢၣ်ဖျၢၣ်န့ၣ် ဘၣ်တဖျၢၣ်န့ၣ် ဃ့ဝဲလၢအကလီၢ် သၢကလီၢ်န့ၣ်မးနီၤ, သုံးသိန်း သၢကလီၢ်ဒီးသၢမၢလီၤယမးနီၤ က့ပယိၤ, တၢ်နတီဒၣ်လၢကါဖးဒိၣ်ဒီး ဘၣ်ဟ့ၣ်လီၤယနီၤ, မ့ၢ်ကါဖိဒီးကလဲၤတမံၤဝဲနီၤ, တၢ်နတီဒၣ်လၢစဲးဘ့ကါစဲးန့ၣ်ဘ့ကါကျါ တၢ်နတီန့ၣ်တစှၤမးနီၤ, ဒီးကါလဲန့ၣ် အကလီၢ် 45 ကလီၢ်တလံ အကလီၢ် 50 ယမးနီၤ, ဒီးအကါလဲန့ၣ် ထဲန့ၣ်လံဘျီဒီး တက့ၤဒီးသၢကလီၢ်သၢကလီၢ်ဒီး မၤဝါယၤ, အဝဲဒၣ် ဂဲၤအိၣ်ဝဲဒၣ်ဖျၢၣ် 70 နာ်က့ 70 န့ၣ် သၢကလီၢ်တခဲလၢာ်ဘၣ်နီၤ, သၢကလီၢ်န့ၣ် ကဘၣ်လၢဂဲၤအဒိၣ်န့ၣ်မးနီၤ, မ့ၢ်ဂဲၤဖိကဲလၢတက့ၤဃ့ဝဲလၢ ပုံမှန်မးနီၤ, အဝဲဒၣ် ထံချၢဆၢပှ့ၤပတဲဝဲ ယဲၢ်ပီၢ်ဒီးတအိၣ်လီၤယဆိကမိၣ် တၢ်ခဲန့ၣ် ကဘၣ်မ့ၢ်လၢကလးလီၤ, ယဲၢ်မၢအတကလး လၢပှၤဃ့အထံချၢဆၢပှ့ၤလၢန့ၣ် ကဘၣ်မ့ၢ်န့ၣ်လီၤ, မ့မ့ၢ်ယဲၢ်ပီၢ်န့ၣ် လီၤလိၣ်လၢယဲၢ်ဘးလီၤန့ၣ်နီၤ, မ့ၢ်ယဲၢ်ပီၢ်ဒီးဘၣ်လီၤတအိၣ်ဘၣ်ယဆိကမိၣ်နီၤ. အဝဲန့ၣ် တၢ်ကစီၣ်ပာ်ဖျါဝဲဒၣ်အဝဲဒၣ်န့ၣ်လီၤနီၤ, ယကတဲပျးဘၣ်ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီဖးအါဖိညါက့ၤမဟါန့ၣ် ပာ်ဖျါဝဲနီၤ. မဟါတနံၤန့ၣ် စးထီၣ်ခီၣ်ထံးဖဲန့ၣ်နီၤ, ဖဲဝဲဒၣ် ပဝဲဒၣ်သုးက့သၢလီၢ်ကဝီၤဖဲ ကၠီၣ်ကၠံကီၢ်ဆၣ်မး လၢၢ်ဒိၣ်ကီၢ်ဆၣ် တၢ်န့ၣ် ယကွၢ်လၢတၢ်ကစီၣ်န့ၣ် ပှၤတဲဝဲ အိၣ်ခံထံၣ်တပှၢ်တၢၢ်နီၤ, ပဝဲဒၣ် KNU တၢ်ကစီၣ်န့ၣ် အ post လီၤဝဲန့ၣ် ကိးဝဲလၢ ကိးဝဲဒၣ်လဲၣ် ကိးဝဲလၢ နၢ်တၢ်ကွ့န့ၣ် မူကီၢ်ဆၣ်နီၤ, အမူကီၢ်ဆၣ်ဒီး ကၠီၣ်ကၠံကီၢ်ဆၣ်န့ၣ်တခါဃီလီၤ, မ့ၢ်ပကိးလၢမူ ကန့ၣ်ဃီ အလၢကီးကိးဝဲလၢ ကၠီၣ်ကၠံ မြို့နယ် မးနီၤ, လၢၢ်ဒိၣ်ကီၢ်ဆၣ်နီၤ, ဖဲပှၤထီၣ်သ့ဝဲဒၣ်နၢ်တၢ်ကွ့အဝ့ၢ်န့ၣ် ပှၤထီၣ်သ့ဝဲစခါသၢတီၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ပှၤပျၢ်န့ၣ် အဂၤ 20 မးနီၤ, ဒီးပကိးကီၢ်လၢကဝၢ်ကီၢ်ဆၣ်တၢ်ပှၤန့ၣ် သံဝဲတဂၤနီၤ, မကွ့ကီၢ်ဒဲးလၢ ချောက် ကီၢ်ဆၣ်ပူၤန့ၣ် သံဝဲ 15 ဂၤနီၤ. တဘျီန့ၣ် မကွ့ကီၢ်ဒဲးလၢ ရေစကြို ကီၢ်ဆၣ်ပူၤန့ၣ် သံဝဲဂၤ 10 နီၤ. မကွ့ကီၢ်ဒဲးလၢ ပခုက္ကူ ကီၢ်ဆၣ်ပူၤန့ၣ် သံဝဲသၢဂၤ, မကွ့ကီၢ်ဒဲးလၢ မြိုင် ကီၢ်ဆၣ်ပူၤန့ၣ် သံဝဲတဂၤနီၤ. မန္တလေး ကီၢ်ဒဲးလၢ မြင်းခြံ ကီၢ်ဆၣ်ပူၤန့ၣ် သံဝဲ 19 ဂၤ. မန္တလေး နာ်က့ ထီၣ်ဟူးထီၣ်ဂဲၤအိၣ်နီၤ. မန္တလေး ကီၢ်ဒဲးလၢ နွံကြီး န့ၣ် သံဝဲနွံဂၤနီၤ. မန္တလေး ကီၢ်ဒဲးလၢ တောင်သာ ကီၢ်ဆၣ်ပူၤန့ၣ် ဃ့ဝဲတဂၤနီၤ, အသံဝဲတဂၤ. စစ်ကိုင်း ကီၢ်ဒဲးလၢ ရွှေဘို ကီၢ်ဆၣ်ပူၤန့ၣ် သံဝဲတဂၤနီၤ. ခဲလၢာ်န့ၣ် ပာ်ဖှိၣ်န့ၣ် သံဝဲဒၣ် 78 ဂၤနီၤ. ဒီးလၢပဝဲဒၣ်တၢ်ပၢဆှၢကရူၢ်ပၤန့ၣ် ပာ်ဖျါတဂၤဘၣ်နီၤ. အနီၢ်နီၢ်မ့ၢ်ပာ်ဖျါဝဲဒၣ်ဘၣ်ဃးလၢပကိတၢ်ကစီၣ်န့ၣ် တၢ်ကစီၣ်န့ၣ်ဟးထီၣ်လံမးနီၤ. ပဝဲတၢ်ပၢဆှၢကရူၢ်န့ၣ် တၢ်သံတၢ်ပှၢ်တၢ်ပၢၢ်ထံးအိၣ်မးနီၤ. ပၣ်ဃုာ်ဝဲဒၣ်ဒီး နတဲ PDF ဖိတဂၤမး အိၣ်လၢ Blade တပၤန့ၣ် အကဲဝဲဒၣ် သ့ၣ်ပှၤန့ၣ်နံၣ် 3 ကတိၤနီၤ, ပှၤန့ၣ် ပထီၣ်တၢ်မၤလိလၢ အဝဲဒၣ်ဖးထီၣ်ရဲၣ်နီၤ, အဝဲဒၣ် ဒုတိယနေ့ မး ပှၤကၠိဖိတဂၤန့ၣ် အဝဲလဲၤကဲသုးလီၤကူၣ်ဝဲဖဲတၢ်မၤနၢ်သးကွဲတၢ်ဒ်န့ၣ်လီၤနီၤ. ဒီးခဲအံၤမ့ၢ်ကွၢ်လၢစရီပူၤန့ၣ် မကွ့န့ၣ် ဖးအါညါနီၤ, မကွ့န့ၣ် အိၣ်ဝဲတၢ်လီၢ်လွံၢ်တီၤ, ကန့ၣ်အဃိန့ၣ် ခဲအံၤန့ၣ် စကဲမကွ့ ဟူးဂဲၤအါဝဲတၢ်လီၢ်ခံတီၤနီၤ, ခဲအံၤတနံၤညါပာ်ဖျါအါလၢမကွ့နီၤ. ကန့ၣ်ပှၤအိၣ်လၢမကွ့လီၤန့ၣ် ပှၤလၢအတဲတၢ်ကစီၣ်ဖိလၢ အဝဲသ့ၣ် PDF ဖိ တၢ်ပၢဆှၢကရူၢ်တပၤမးနီၤ, ခဲအံၤန့ၣ် တမ့ၢ်အတဲလၢကွၢ်အဃ့ထီၣ်ဘၣ်မးနီၤ, ဃ့ဝဲလၢ ပှၤန့ၢ်ဝဲတၢ်စုကဝဲၤမဟါလၢ နတဲယိၤဒိၣ်ကလံၤစိးလၢ TNLD ဧါ, န့ၢ်ဝဲတၢ်စုကဝဲၤန့ၣ် ပူထီၣ်န့ၢ်ကစၢၢ်န့ၣ်မးနီၤ, တီၤဘိယၤဘိန့ၣ် RPG န့ၣ် အခိၣ် 50 တနၤ, RPG အခိၣ်ဒိၣ်မး ဒွး ခးတယၤဒွးဘၣ်မးနီၤ. မ့မ့ၢ်လၢကျိဖိလၢဒီးပူထီၣ်ကထၢဝဲန့ၣ် ဒွးတဘၣ်လၢၤဘၣ်, ခးတယၤလၢအပူန့ၣ်လီၤနီၤ. ဟ့ၣ်ကျိလၢန့ၣ် အဝဲသ့ၣ်ဃ့ထီၣ်ဘၣ်မးခဲအံၤ ခီမ့ၢ်ဃ့န့ၣ် တမ့ၢ်ဃ့ကျီယၤဘၣ်နီၤ, ဆှၢလီၤယၤဒီး ပမၤတၢ်ပၢဆှၢဒီးမၤသကိးန့ၣ်, အဝဲဒၣ်နမ့ၢ်ဖျးလုၢ်အပှ့ၤဒီး ပဒုးတၢ်မ့ၢ်ဝံၤလၢခံဒီး ဟ့ၣ်လီၤက့ၤသ့မး မ့ၢ်တဲကမးနီၤ, တမ့ၢ်လၢ အဝဲဒၣ်ဃ့ခီလီၤညီတၢ်န့ၣ် တၢ်န့ၣ်န့ၣ် ဟ့ၣ်ဝဲခီလီၤ, အနီၢ်နီၢ် အမ့ၢ်အဲၣ်ဒိးဝဲလၢတၢ်ရှဲရှဲလဲလဲန့ၣ် မၤစၢၤဒီး မၤကျါန့ၣ် မၤစၢၤဒီး မ့ၢ်လဲၤမၤစၢၤဒီး TNLA န့ၣ် အဆှၢလီၤတၢ်စုကဝဲၤလၢမကွ့ စကဲမကွ့န့ၣ် တဘျီခံဘျီလံမးနီၤ, တၢ်ကစီၣ်န့ၣ်ပနီၣ်ဘၣ်နီၤ, ဘၣ်ဘျီဆှၢလီၤဝဲန့ၣ် လၢ NUG ဘျိလီၤ တၢ်တသ့နီၣ်ဒၣ်အိၣ်တဖုဒံးနီၤ, တၢ်နၢ်ပၢၢ်ဘၣ်လၢနပၤနီၤ, တၢ်အိၣ်သးန့ၣ် ကနၣ်တၢ်ကစီၣ်မၤတဲနီၣ်က့နီၤ, တၢ်ဝဲဒၣ်ကညီကီၢ်စဲၣ်မၤတနၢ်ပၢၢ်ခဲလၢာ်ဒီး လၢနပၤဒီးကၢကံဝဲန့ၣ်, အဝဲဒၣ် တၢ်စုကဝဲၤသ့ၣ်တဖၣ်ခဲအံၤန့ၣ် အဃ့ဝဲဒၣ်မးနီၤ, ဒီးကျိလၢပှၤသ့ၣ်ဝဲလၢယိၤဒိၣ်ကလံၤစိးန့ၣ် ခိၣ်လၢကထိမးတကးလၢၤဘၣ်နီၤ, မ့ၢ်ဟ့ၣ်လီၤဝဲဖဲန့ၣ်ခဲလၢာ်ဒီး တဲဝဲဒၣ် ဘၣ်စၢၤ အသုဝဲသ့ၣ်ဖးဒိၣ်မးနီၤ, လၢနဘၣ်တၢ်ဒုးမ့ၢ်ဆူၣ်ထီၣ် ဒိၣ်ထီၣ်ဆူၣ်ထီၣ်ယဲန့ၣ်, နာ်က့လၢယိၤဒိၣ်ကလံၤစိးမးန့ၣ် အသုစ့ၢ်ကီးလဲၤထီၣ်တသ့လၢၤဘၣ်, လဲၤထီၣ်တသ့နီတလီၤဘၣ်, လဲၤလၢကဘီယူၤန့ၣ် ခးလၢကဘီယူၤလီၤ, အမ့ၢ်လဲၤနာ်က့လဲၤဆှၢလၢကဘီယူၤ ဟဲတၢၤလီၤ ဟဲပာ်လီၤတဘျီန့ၣ် အဂၤ 10, 20, 30, 20, 30 န့ၣ် ပာ်လီၤဝံၤတခီန့ၣ် တၢ်ပာ်လီၤဝံၤတၢ်စုကဝဲၤကၠီဘျီဃီနီၤ, မ့ၢ်တခးတၢ်ဒုးတၢ်နီတထံၣ်ဘၣ် အတၢ်န့ၣ်, တနီၤနီၤန့ၣ် ပှၤမ့မ့ၢ်လဲၤတၢ်မဲာ်ညါန့ၣ် သးခုထီၣ်ဃီန့ၣ်, မ့ၢ်လဲၤတၢ်မဲာ်ညါဃီန့ၣ် အဝဲဒၣ်ကဘၣ်ပာ်လီၤဝံၤတၢ်စုကဝဲၤမး, ကန့ၢ်ဘၣ်ဝဲ ညီဆါယံၤန့ၣ် အဒွးယါန့ၣ်ဃီ, အဝဲမၤယါန့ၣ်ပာ်တၢ် တနံၤညါအံၤတၢ်ကစီၣ်န့ၣ်မုာ်လီၤနီၤ, ဒ်သုးမီၤစိရိၤန့ၣ် အသံစီပာ်ဖျါ 78 န့ၣ် ပဝဲဒၣ်တၢ်ပၢဆှၢကရူၢ်ပဖျါနီတဂၤဘၣ်နီၤ, မ့ၢ်ဝဲတၢ်ကစီၣ်အမုာ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲဒၣ်ပှဲၤန့ၣ်လီၤနီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်ယအိၣ်ဆူၣ်ကျါကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်နီၤ. ဒီးလါ December ဒံးကလၢာ် 26 သီ ဒ်သိးပတဲဝဲဒၣ်က 3 သီလီၤနီၤ, 3 သီလၢကခီလၢ 2 သီလါသီလၢ 2024 လၢခရံာ်နံၣ်မးနီၤ. ခရံာ်နံၣ်ဂ့ၤယိၤကီၢ်ကၢ်တဲနံၣ်နာ်က့နီၤ အဝဲဒၣ် ခီလၢအဝဲဒၣ် 2567 မးနီၤ, 2566 တနံၣ်ညါအံၤ မ့ၢ်ထီၣ်ဒီးခဲကိာ်လၢန့ၣ် ကမၤလၢ 67 မးနီၤ. ကန့ၣ်အဃိဒီး ပကဆၢဂ့ၤဆၢဝါသးလၢ 2 သီလါသီခဲကိာ်နီၤ. ဒီးပကအိၣ်ဆူၣ်အိၣ်ချ့ပဒုၣ်ပဒါကိးဂၤဒဲးတက့ၢ်လၢပကမၤနၢၤတၢ်လၢ 2024 နီၤ. 2023 န့ၣ် ပမၤတနၢၤဒံးဘၣ် စးထီၣ်အခီၣ်ထံးလၢ 24 န့ၣ် ပကဘၣ်မၤနၢၤက့ၤဒီး ပကန့ၢ်က့ၤထံသဘျ့ ကီၢ်သဘျ့အဂီၢ်န့ၣ်တက့ၢ်နီၤ. တၢ်ဘျုးလီၤ, တၢ်ဘျုး.